တ့ၢ်လၢ တၢ်ယဖိသၣ်မုၣ်န့ၣ်, တ့ၢ်လၢဘၣ်, ကွၢ်လၢကဲဒီး, ကွၢ်ဘူးဘၣ်, ကွၢ်ဖံတဂၤသးပှၢ်လံဧါ, သးပှၢ်န့ၣ်တခဲလၢာ်ကနၤဒီး ပသးပှၢ်လၢညါလံဧါ, မုၢ်, ကွၢ်လၢ, သးပှၢ်လၢခဲလၢာ်ကနၤနီၤ. နဘၣ်တဲသၢ နဘၣ်တဲအိၣ် ပအိၣ်လၢဟံၣ်န့ၣ် က့ၤအီၣ်မၤအီၤ, ကကအံၤလီၤ. နတဲတန့ၢ်ယဲနီၤ နကတဲ, တကးဘၣ်, နအိၣ်လၢဟံၣ်နမၤကလီၤမ့ၢ်န့ၣ်, နအိၣ်လၢဟံၣ်နမၤကလီၤ နခဲလၢာ်ကလီၤမ့ၢ်ဧါ, အိၣ်လၢဟံၣ်နဘၣ်မၤ, လၢဟံၣ်ဘၣ်မၤကလီၤနီၤ ကဲပှၤကညီဖိနဘၣ်မၤကလီၤမ့ၢ်ဧါ, တၢ်ပှၤဒုးထီၣ်ပှၤဟံၣ်ခိၣ်မ့ၢ်ဧါ တၢ်တခါလၢတခါ ပှၤဒုးထီၣ်ဟံၣ်ခိၣ်န့ၣ် ဒုးထီၣ်ဒဲခိၣ်န့ၣ်မ့ၢ်ဧါ, မ့ၢ်မ့ၢ်မ့ၢ်, တခါတခါ, တခါကဲလၢလၢပှၤဒုးထီၣ်, အဝဲလၢခိၣ်ဒၣ်ဧါ, မုၢ်ဝါထီၣ်န့ၣ် ပှၤလဲၤဟံးန့ၢ်လၢ လၢအီလူလၢလၢ်ကျါန့ၣ် ပှၤဟဲက့ၤဝံၤဒီဃာ်ဒီဃာ်, ဟဲက့ၤဝံၤဒီးလီၤပခဲပာ်ယဲ ခဲပာ်ယဲလီၤ တုၤလၢမုၢ်တနံၤန့ၣ် ပှၤကမၤဖျါထီၣ် ပကတီၢ်ထီၣ်ယဲလီၤ ကမၤလၢလၢ်ယဲလီၤ, ပဘၣ်လဲၤထၢလၢမုၢ်ဝါတဝါတဝါန့ၣ် ပဘၣ်လဲၤထၢန့ၢ်လံ, မုၢ်တဝါလါတဝါ ပဘၣ်လဲၤထၢန့ၢ်, ယနီၢ်ဒီးခိးတိၢ်လီၤဝဲဒၣ်, ထီၣ်ဆၣ် ထီၣ်ဆၣ် တိၢ်ထီၣ်ဆၣ်မ့ၢ်ဧါနီၤ, တိၢ်ထီၣ်ဆၣ်ဝဲ, ဆိယထီၣ်ဆၣ်ဝဲကဒီး ဘုၣ်အီၣ်ပၠးဒီးဆီ, ဆီလဲၤဆီဘျုးဘ့ၣ်ယဲၢ် လၢခဲလၢာ်န့ၣ်, စီၤပျၢ်ဝါဒၢးလၢ, လၢတၢ်ဖျဲၣ်စီၤပျၢ်ဝါဒၢး, ခဲကီး, စီၤပျၢ်ဝါကျၢၤမၤဂုာ်ထါတဖျၢၣ်ခဲကီး နလၢယဖိသၣ်မုၣ်ခဲလၢာ်, လီၤဖးဒီးလၢ်န့ၢ်ပှဲၤနံၣ်လဲၣ်, နဆဲးဘၣ်လၢ်ဘၣ်န့ၢ်ပှဲၤနံၣ်လဲၣ်. နဆဲးဘၣ်လၢ်ဘၣ်န့ၢ်ဃိးနံၣ်လံနီၤ, နဟဲက့ၤဆဲးသ့ဒံးမးနီၤ, နတဲနကွၢ်လၢက့ၤဒီး, ဆဲးဘၣ်ကိးမံၤဒဲးလဲၣ်, လိၣ်လၢ်, လိၣ်လၢ်, အဝဲတလါအီလၢ်, နကဟီလၢ် ဆဲးဘၣ်ကိးမံၤဒဲး. အဝဲ ဖိဒိၣ်မုၣ်အိၣ်လၢကီၢ်ချၢထံၣ်နၤလီၤအံၤ, ယဒိန့ၣ်ယၤ လၢအဝဲအိၣ်လၢအမဲရကၤန့ၣ်, နဟါ, အိၣ်လၢအမဲရကၤန့ၣ် ကထံၣ်နၤလီၤဟဲကီး, ကတဲဖံသံကိ ဖံသံကိဒီးသးပှၢ်လံဆဲးလၢကနၤဒီးတဲဒၣ်ထံၣ်ဧါ. အဝဲ ဖါတံၢ် အမံၤယဲလဲၣ် တဲ မီၤစ့မနုၤလဲၣ်, အမံၤယဲလဲၣ် အိၣ်လၢကီၢ်ချၢနမံၤယဲလဲၣ်, နအီၣ်မလီၤန့ၣ်, ဟါ, နအီၣ်မလီၤ, နအီၣ်မဒ်လဲၣ်, နအီၣ်ကဘျုး, နမ့ၢ်အိၣ်ဝဲဘ့ၣ်လီၤကွၢ်တမဲာ်န့ၣ်, အန့ၣ်ဘျုးန့ၣ်ဒီးမယါနီၤ. ပဆဲးလၢ်, ယဲယဆဲးတသ့ဘၣ်. မ့မ့ၢ်ခံခါဒီးလၢ်ဒီး ပှၤတသိဘၣ် ပှၤသိဝဲလၢခိၣ်လၢ သီးပျါလၢကဘုၣ်န့ၣ်လဲၣ်လီၤ. ကွၢ်ယနီၢ်ကဆဲးယလီၤ, လၢယဖိသၣ်မုၣ်ဆဲးလၢ်လီၤဒီးလီၤဖး, န့ၢ်ဃိးန့ၢ်ဟဲက့ၤဆဲးလၢ်သ့ဒံးထံၣ်ဧါ. တၢ်ဘျုးနီၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ, တၢ်ဘျုးတၢ်ဘျုး ကွၢ်မ့ၢ်မုာ်ဒီး ติดตาม ဟ့ၣ် ช่อง YouTube ယၤ, တၢ်ဘျုးနီၤ, အိၣ်ဆူၣ်အိၣ်ချ့ကိးဒံကိးဂၤ.